အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်ကဒီးသး သီတနံၤညါ လၢတနံၤညါအံၤမ့ၢ်ဝဲဒၣ်လါမၤရှးအသီ 10 2023 အနံၤ, ပကဟဲတဲလိာ်သးတၢ်ကစီၣ် update ဒ်သိးယတဲညီနုၢ်တၢ်ဂ့ၢ်သ့ၣ်တဖၣ်န့ၣ်နီၤ, ဒ်သိးယကွဲးလီၤဃီၤဝဲဒၣ်တၢ်ဂ့ၢ်ခိၣ်တီမဲာ်ညါအသိးန့ၣ်လီၤ. ဒ်သိးယတဲလီၤတၢ်ဂ့ၢ်ခိၣ်တီဒီး ယကွဲးလီၤဖျါခဲလၢာ်တတြီဘၣ်, အဃိန့ၣ်ကွဲးတနီၤလီၤ. ပကဟဲတဲလိာ်သးဒီးတၢ်ကစီၣ် original လံ ယကွၢ်သ့ၣ်တဖၣ်န့ၣ် ကအိၣ်ဝဲဒၣ်ဖဲ YouTube တၢ်ဂီၤမူအဖီလာ်န့ၣ်နီၤ, လဲၤကွၢ်ဝဲဒၣ်သ့န့ၣ်လီၤ. တနံၤညါအံၤန့ၣ် တၢ်ကစီၣ်အိၣ်ဝဲဒၣ်ခံထံၣ်သၢထံၣ်လွံၢ်ထံၣ်လၢပကတဲလိာ်သး တၢ်ဂ့ၢ်မိၢ်ပှၢ်မ့ၢ်နီၤ, ဒီးအဝဲ ယစးထီၣ်တဲအဆိဝဲဒၣ်မဟါကအု ဒ်သိးယတဲအဝဲ Australia အိၣ်ဝဲဒၣ်ဒီး a big project မ့ၢ်နီၤ, Australia အိၣ်ဝဲဒၣ်ဒီး a big project တခါ ဖျဲးန့ၢ်သုတၢ်ဂီၤစဲးဖိ ဖဲအံၤန့ၣ် နကထံၣ်ဝဲဒၣ် AUKUS နီၤ, အဝဲသ့ၣ်ဖးဝဲဒၣ်လၢ AUKUS AUKUS န့ၣ် ကဲဝဲဒၣ် America, United Kingdom ဒီး Australia နီၤ, ကီၢ်သၢဘ့ၣ်လၢအမ့ၢ်ဝဲဒၣ် America, United Kingdom ဒီး Australia န့ၣ် အဝဲသ့ၣ် အိၣ်ဝဲဒၣ် project တခါန့ၣ် ဒ်သိးလၢယတဲတ့ၢ်လၢအပူၤကွံာ်န့ၣ် project တခါန့ၣ် ဒုးအိၣ်ထီၣ်ဝဲဒၣ် ကီၢ်သၢဘ့ၣ်န့ၣ် ကမၤသကိးတၢ်နီၤ အဝဲစးထီၣ်လၢ2021 လံလံနီၤ, တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢကမၤသကိးတၢ်နီၤ, အဝဲဒၣ်ပှ့ၤစၢၤလိာ်သးတၢ်စုတၢ်ကဝဲၤမနုၤမတၤ မုၢ်ကျိၤဝဲၤကွာ်သ့ၣ်တဖၣ်ဖီခိၣ်န့ၣ် လီၤလီၤဆီဆီ လီၤလီၤဆီဆီလၢ AUKUS န့ၣ် ထဲကီၢ်သၢဘ့ၣ်လီၤနီၤ, ကီၢ်ဂၤတပၣ်ဘၣ်, ဒီးဒုးအိၣ်ထီၣ်ဝဲဒၣ်နီၤ, ဒီးဒ်န့ၣ်အသိးစးထီၣ်ဝဲဒၣ်လံနီၤ Australia အိၣ်ဝဲဒၣ်ဒီးအတၢ် plan လၢကပှ့ၤဝဲဒၣ်အမဲရကၤ ကဘီထံလာ်နီၤ, submarine န့ၣ်, ကဘီထံလာ်လၢကဲဝဲဒၣ် US Virginia class submarine နီၤ, ဒီးတဲဝဲဒၣ်ဖဲအံၤ ပကဒုးနဲၣ်လိာ်သးတစဲးဖိနီၤ, ကွၢ်ဝဲဒၣ် အကဘီထံလာ်တခါအံၤန့ၣ် ကဲဝဲဒၣ်ကဘီထံလာ်လၢမ့ၢ်တဲဒီးပီၣ်ထီၣ်လၢလီၢ်ခံကတၢၢ်လီၤနီၤ, တမ့ၢ်ဒ်သိးလၢကဘီထံလာ်လၢအပူၤကွံာ်ခံဟါအီၤကျါန့ၣ်လၢၤဘၣ်နီၤ, မ့ၢ်ဝဲဒၣ်လၢအပီၣ်ထီၣ်သီလၢလီၢ်ခံကတၢၢ်, ဒီးတၢ်ကသူအီၤလၢ တၢ်ကသူဝဲဒၣ်ကဘီထံလာ်အဂၤအံၤအစံၣ်မ့ၢ်နီၤ, ပှၤတၢ်ကနီဝဲဒၣ်လၢ nuclear energy နီၤ, nuclear power, တမ့ၢ်လၢတၢ်ကနီအီၤလၢဒ်သိးလၢ အဝဲဒၣ် diesel သိသ့ၣ်လၢ အဝဲ gas သ့ၣ်ဒ်သိးလၢအပူၤကွံာ်တမ့ၢ်လၢၤဘၣ်, တၢ်ကသူဝဲဒၣ်လၢ အဝဲ nuclear energy လီၤနီၤ. ဒီးပကတဲလိာ်သး detail ဖဲတစဲးဖိမး ယကက့ၤ explain ယကက့ၤတဲကဒါက့ၤတဆီဆီမ့ၢ်နီၤ. ခဲခဲန့ၣ် ပကကွၢ်ဆိဝဲဒၣ်လၢ ကဘီထံလာ်လၢခဲခဲအံၤ Australia အိၣ်ဝဲဒၣ်ဒီးအတၢ် plan လၢကလဲၤပှ့ၤဝဲဒၣ် အမဲရကၤတၢ်န့ၣ်နီၤ, အကဘၣ်မ့ၢ်ဝဲဒၣ်အထီန့ၣ် 115 မံးနီၤ, 115 မံးန့ၣ် သုကစၢ်ဆိကမိၣ်က့ၤထီထဲလဲၣ် ဖုၣ်ထဲလဲၣ်မ့ၢ်နီၤ. ဘီန့ၣ်န့ၣ်ဝဲဒၣ် အစံၣ်တၢ်ချ့န့ၣ် အစံၣ်တၢ်ချ့န့ၣ် စဲးခိၣ်သၣ်ဃံ စံၣ်တၢ်ချ့န့ၣ် ကဘၣ်မ့ၢ်ဝဲဒၣ်25 မးနီၤ, 25 မး ဘီဒ်န့ၣ် အဝဲ မနုၤလဲၣ် အယူၤလီၤဝဲဒၣ်ဆူထံလာ်န့ၣ် အယိာ်န့ၣ် တုၤဝဲဒၣ်လၢ240 မံးနီၤ, ယူၤလီၤဝဲဒၣ်ဆူထံလာ်န့ၣ် အဝဲတုၤလၢ240 မံးန့ၣ်လီၤ. ဒီးတီဝဲဒၣ်ဒီးကျိဖးဒိၣ် torpedo နီၤ, ကိးဝဲဒၣ် torpedo န့ၣ်ဝဲဒၣ် အဝဲဒၣ် တဘျုးဖျၢၣ်န့ၣ်မး တီဝဲဒၣ်ဒီးကျိဖးဒိၣ် torpedo န့ၣ်စ့ၢ်ကီးန့ၣ်ဝဲဒၣ်န့ၣ်လီၤ. အဝဲချံတခါအံၤန့ၣ် ကဘီထံလာ်ချံန့ၣ် တဘ့ၣ်န့ၣ်နီၤ ကလီၤလၢဝဲဒၣ်လၢ အမဲရကၤစ့ dollar န့ၣ် ကကွဲၢ် 3450 နီၤ, အကကွဲၢ်3450 လၢတဘ့ၣ်လီၤနီၤ, တမ့ၢ်အဘ့ၣ်အါဘၣ်. ဘၣ်ဆၣ်သနာ်က့န့ၣ် အဝဲ Australia န့ၣ် အိၣ်ဝဲဒၣ်လၢ အိၣ်ဝဲဒၣ်တၢ်ရဲၣ်တၢ်ကျဲၤလၢကပှ့ၤဝဲဒၣ်ယဲၢ်ဘ့ၣ်မ့ၢ်နီၤ, တၢ်ကစီၣ်နၢ်ဟူဝဲဒၣ်တဲဝဲဒၣ်ကဲန့ၣ်နီၤ, ဘၣ်ဆၣ်သနာ်က့န့ၣ်နီၤ အဝဲကီၢ်ခိၣ်မ့ၢ်နီၤ, ကီၢ်ခိၣ်လၢအကဲဝဲဒၣ် အဝဲဒၣ် Anthony Albanese လၢအမ့ၢ်ဝဲဒၣ် Australia ဒီးအဝဲ Rishi Sunak လၢအမ့ၢ်ဝဲဒၣ် အဲကလံးကီၢ်ခိၣ် ဘၣ်ဒီး Biden လၢအမ့ၢ်ဝဲဒၣ်အမဲရကၤကီၢ်ခိၣ် အဝဲသ့ၣ်ကထံၣ်လိာ်အသးဖဲမုၢ်ဟးထီၣ်ခဲကအုလၢကီၢ်အမဲရကၤန့ၣ်လီၤ. ဒီးမ့ၢ်ဝဲဒၣ် တၢ်သၢဒူၣ်ယၤမ့ၢ်နီၤ အိၣ်ဝဲဒၣ်ဒီး a big project ဖးဒိၣ်န့ၣ်လီၤ. ဒီးတဲဝဲဒၣ်ဒ်အံၤနီၤ ပကက့ၤကိးအီထီၣ်ကဒါအံၤလၢတၢ်ဂီၤမူတစဲးဖိ တဲဝဲဒၣ်ကအံၤနီၤ ခီပညီ ကဘီထံလာ်တခါအံၤန့ၣ် မ့ၢ်ဝဲဒၣ်ကဘီထံလာ်လၢ Australia န့ၣ် ကက့ၤမၤပှဲၤက့ၤဝဲဒၣ်အကဘီထံလာ်လၢအလီၢ်လံၤသ့ၣ်တဖၣ်. ဘၣ်မနုၤဃိလဲၣ် ခဲခဲန့ၣ် Australia န့ၣ် အအိၣ်ဝဲဒၣ်ဒီးအကဘီထံလာ် submarine န့ၣ် ဃုဘ့ၣ်နီၤ, ဃုဘ့ၣ်န့ၣ် 2030 န့ၣ် အဝဲအတၢ်က expire လီၤ. အဝဲ တၢ်လၢမ့ၢ် expire လီၤန့ၣ် အတဂ့ၤလၢၤဘၣ်မ့ၢ်နီၤ, အဃိန့ၣ် ကဒီသဒၢဝဲဒၣ်န့ၣ် ထံနကီၢ်တန့ၢ်လၢၤဘၣ်, နကဒီသဒၢနသးလၢဒုၣ်ဒါသ့ၣ်တဖၣ်န့ၣ် တသ့လၢၤဘၣ်. အဃိသတးန့ၣ်နီၤ ကဘၣ်မၤပှဲၤက့ၤဝဲဒၣ်အဃိန့ၣ်နီၤ, ဒီးတၢ်လၢကဘီထံလာ်န့ၣ် တဲဝဲဒၣ်အမဲရကၤန့ၣ် တ့ဝဲဒၣ် ကတ့ဝဲန့ၢ်ဝဲဒၣ် Australia ကပှ့ၤဒၣ်ခဲခဲန့ၣ် ခီပညီတနံၣ်န့ၣ် တ့ကန့ၢ်ပှဲၤဘ့ၣ်လၢၤမ့ၢ်နီၤ, တနံၣ်န့ၣ် အဝဲ တ့ဝဲဒၣ်ကဲထီၣ်တဘ့ၣ်ဒီးတဝးလီၤနီၤ, ခံဘ့ၣ်တကဲထီၣ်ဘၣ်. အဃိသတးန့ၣ်ဒီး Australia ကန့ၢ်ဘၣ်ဝဲဒၣ် ကဘီထံလာ်ဟဲယဲၢ်ဘ့ၣ်န့ၣ် အကဘၣ်သူဝဲဒၣ်တၢ်ဆၢကတီၢ်တဘျုးနံၣ်, အဃိသတးန့ၣ်ဒီး အဝဲအကဘီထံလၢအီၤဒီး 2030 ယီၤဒီး 2030 န့ၣ် အတၢ်က expire အတၢ်ဒ့ကအီၤလီၤအဃိန့ၣ် အကဘၣ်မၤလီၤတံၢ်ဝဲဒၣ်နီၤ ကဘၣ် order ဆိဝဲဒၣ်လၢအမဲရကၤ ဒီးလၢလီၤဆဲးဆဲးဒီး အမဲရကၤတ့ဆိဝဲဒၣ် ဆူမဲာ်ညါ 3 နံၣ်မ့ၢ်နီၤ 2 နံၣ်တုၤ 3 နံၣ်န့ၣ် တ့ဝဲကဲထီၣ်ဆိ ကကဲထီၣ်ဝဲခံဘ့ၣ် အဃိန့ၣ် ကဆှၢဃီဆိန့ၢ်ပှၤစၢၤဝဲဒၣ်ခံဘ့ၣ် ဘျီန့ၣ်န့ၣ် အိၣ်တ့ၢ်ဝဲဒၣ်တရၢဒီး ကမၤပှဲၤန့ၢ်က့ၤဝဲဒၣ်တချုးဖဲလၢ 2030 ဘၣ်န့ၣ်ဘၣ်န့ၣ်လီၤ. အဃိန့ၣ် အဝဲန့ၣ်အိၣ်ဝဲဒၣ်ဒီး ခီပညီ AUKUS အဖှဲးန့ၣ် အိၣ်ဝဲဒၣ်တၢ်ရဲၣ်တၢ်ကျဲၤလီၤတံၢ်လီၤဆဲးန့ၣ်လီၤ. ဒ်သိးပတဲန့ၣ် ကဘီထံလာ်လၢအမဲရကၤကတ့ထီၣ်ခဲန့ၣ် အဝဲသ့ၣ်ကဘၣ် design သကိးဝဲဒၣ်လီၤနီၤ. ပှၤ design ထီၣ်တၢ်န့ၣ် အဝဲ Australia လီၢ်ကီဝဲဒၣ် design ကဲန့ၣ် အဝဲကစၢ်ဘၣ်ဟ့ၣ်ထီၣ်စ့ၢ်ကီးအတၢ်ထံၣ် ပှၤသၢဖုန့ၣ်မ့ၢ်နီၤ ပှၤသၢဂၤန့ၣ် ကဘၣ်မၤသကိးဝဲဒၣ် design နီၤ. ဒီးတဲဝဲဒၣ်လၢကဘီထံလာ်လၢအမ့ၢ်သူဝဲဒၣ် nuclear ဂံၢ်အဘါန့ၣ်နီၤ မ့ၢ်လဲၤဒၣ်လၢ nuclear အ power လီၤတနံၤ တဲဝဲဒၣ် ဒ်သိးလၢအပျဲလီၤဝဲဒၣ်အကဘီထံလာ်တဘ့ၣ်န့ၣ် လဲၤအိၣ်ဝဲဒၣ်ဆူထံလာ်န့ၣ် န့ၢ်ဝဲဒၣ်အနံၣ်ညါတဘျုးဆံညါမ့ၢ်နီၤ န့ၢ်ဝဲဒၣ်အနံၣ်လၢအဆံဘၣ်ဟဲက့ၤထီၣ်တဘျီယဲန့ၣ်မ့ၢ်နီၤ တလိၣ်လၢကဘၣ်တကၠိကၠိဟဲက့ၤထီၣ် ဟဲက့ၤထၢလီၤသိ တကၠိကၠိဟဲက့ၤထီၣ် တလိၣ်လၢကဲန့ၣ်မ့ၢ်နီၤ အမ့ၢ်သူဝဲဒၣ် nuclear အသဟီၣ်န့ၣ် ဒီးအဝဲဒၣ်တၢ်လၢ Australia န့ၣ် ပသ့ၣ်ညါလၢအတအိၣ်ဝဲဒၣ် တမ့ၢ်ဝဲဒၣ်ထံကီၢ်လၢအပၢဘၣ်ဝဲဒၣ် nuclear ဒ်သိးအမဲရကၤ Italy ဒီးအဝဲ ကီၢ်အဂၤသ့ၣ်ဘၣ်နီၤ အဝဲဒၣ်န့ၣ် အိၣ်ဒီးတၢ်သိၣ်တၢ်သီဒီးပှၤတဒု အတန့ၢ်ပၢဘၣ်ဝဲဒၣ် nuclear ဘၣ်မ့ၢ်နီၤ လၢတၢ်န့ၣ်အဃိန့ၣ် အဝဲကပှ့ၤဝဲဒၣ်ချ့ကဘီလၢအမဲရကၤတၢ်ဒီးကသူဝဲဒၣ် nuclear power အသဟီၣ်အဃိန့ၣ် အဝဲ အ knowledge နီၤ အဝဲ အသုးသ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့လၢ ဘၣ်ဃးလၢအဝဲ nuclear သ့ၣ်တဖၣ်န့ၣ် တအိၣ်ဘၣ်မ့ၢ်နီၤ ဖဲဖဲန့ၣ်ဒီး အဝဲတၢ်သံကွၢ်အိၣ်ထီၣ်ဝဲဒၣ်လၢ okay နပှ့ၤနကလဲၤပှ့ၤဝဲဒၣ် အမဲရကၤကဘီထံလာ် ဒီးကသူဝဲဒၣ်လၢ nuclear အလီၤအဂ့ၢ်သ့ၣ်တဖၣ်န့ၣ်န့ၣ် မ့ၢ်နကစၢ်ကွၢ်ထွဲအီၤသ့ဧါ မ့တမ့ၢ်နကမၢဝဲဒၣ်အမဲရကၤဟဲကွၢ်ထွဲနၤ ဘၣ်မနုၤဃိလၢအဝဲခဲကဲအံၤန့ၣ် အိၣ်ကတီၤပာ်ဝဲဒၣ်တၢ်လီၢ်ခံတီၤမ့ၢ်နီၤ အကဆီလီၤဝဲဒၣ်န့ၣ်လၢမုၢ်ထီၣ်ဒီးမုၢ်နုာ်လီၤ အကဆီလီၤဝဲဒၣ်လၢအကီၢ်လၢမုၢ်ထီၣ်ဒီးမုၢ်နုာ်လီၤ ဘၣ်ဃးဝဲဒၣ်အလီၢ်ကျဲကနၤလံ အဝဲဒၣ်လီၢ်ကျဲကနၤလံ ဒီးအဝဲဒၣ်ဆၢကတီၢ်မ့ၢ်ဘၣ်ဒီးပှၤမ့ၢ်ဆှၢဃီၤန့ၣ်ဒီး ကအိၣ်ဘၣ်လၢလီၢ်ဘၣ်ကျဲဘၣ်လီၤမ့ၢ်နီၤ ကဘီထံလာ်န့ၣ် ဒီးအဝဲ ဒ်န့ၣ်အသိးန့ၣ် တဲဝဲဒၣ်လၢပတမၢဝဲဒၣ် ပှၤဂၤဟဲဖီၣ်ဘူး ဟဲမၤဘူး ဟဲကွၢ်ထွဲဘၣ်နီၤ ခီပညီန့ၣ် အဝဲသ့ၣ်ဒ်အဝဲသ့ၣ်အကစၢ်ပှ့ၤဝဲဒၣ်အသိးန့ၣ် အကစၢ်ပဒိၣ်ပပှၢ် ထံဖိကီၢ်ဖိ အနီၢ်ကစၢ်ဝဲဒၣ်ဝဲကဘၣ်ကွၢ်ထွဲဝဲဒၣ်လီၤမ့ၢ်နီၤ အဃိသတးန့ၣ်ဒီး မ့ၢ်တၢ်လၢအဂ့ၤလီၤန့ၣ် မ့ၢ်ဆိကမိၣ်ဒီးတဲဝဲဒၣ်ဒ်အံၤနီၤ အဃိန့ၣ် မ့ၢ်ဝဲဒၣ်ထံကီၢ်လၢအဂၤန့ၣ် ထံကီၢ်လၢအဂုၤအဂၤန့ၣ်နီၤ အိၣ်ဝဲဒၣ်ဒီးအကဘီထံလာ် submarine သ့ၣ်တဖၣ် ဘၣ်ဆၣ်သနာ်က့န့ၣ် လၢအကသူဝဲဒၣ် nuclear power န့ၣ် တအိၣ်ဝဲဘၣ်မ့ၢ်နီၤ ကီးတမ့ၢ်ဝဲဒၣ် Australia တမ့ၢ်ကမ့ၢ်ဝဲဒၣ်ကီၢ်လၢအဆိကတၢၢ်တဘ့ၣ်လၢ ကသူဘၣ်ဝဲဒၣ် ခီဘၣ်မနုၤဃိလဲၣ် တၢ်လၢအဲၣ်ဒိးတဲန့ၣ် ယမ့ၢ်တၢ်ကစီၣ်ပာ်ဖျါဝဲဒၣ်န့ၣ် Australia န့ၣ် အတန့ၢ်ပၢဘၣ်ဝဲဒၣ် nuclear အတၢ်စုတၢ်ဝဲၤနီတမံၤဘၣ် ဘၣ်ဆၣ်န့ၣ် အကသူဝဲဒၣ် ကဘီထံလာ်လၢအအိၣ်ဝဲဒၣ်ဒီး nuclear power အလဲၤဒၣ်လၢ nuclear အသဟီၣ်အဃိသတးန့ၣ်နီၤ အဃိန့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢတပၢဘၣ်ဝဲဒၣ်ဒီး nuclear ဘၣ်ဆၣ်န့ၣ် ကသူဘၣ်ဝဲဒၣ်ကဘီထံလာ်လၢအလဲၤဒၣ်လၢ nuclear ဘၣ်န့ၣ် မ့ၢ်ဝဲဒၣ်ကီၢ်ဆိကတၢၢ်တဘ့ၣ်န့ၣ်လီၤ. ဒီးမ့ၢ်ဝဲဒၣ် project နီၤ မ့ၢ်ဝဲဒၣ် project ဖးဒိၣ်တခါ လၢအဝဲသ့ၣ်မၤသကိးတၢ်န့ၣ်လီၤ. အဃိသတးန့ၣ်ဒီး ဒ်လဲၣ်ဒ်လဲၣ်ဂ့ၤဒီး တဲဝဲဒၣ်တၢ်ကစီၣ်န့ၣ် ကမၤလီၤတံၢ်ဝဲဒၣ်တထံၣ်လၢ အဝဲသ့ၣ်မ့ၢ်ထံၣ်လိာ်သးမ့ၢ်နီၤ လၢမုၢ်ဟးထီၣ်ကအုန့ၣ် နာ်က့ဒီး နၢ်ဟူဝဲဒီးနၢ်ဟူလၢကပှ့ၤဝဲယဲၢ်ဘ့ၣ်တၢ်ကစီၣ်ပာ်ဖျါဝဲဒၣ်တၢ် plan မ့ၢ်နီၤ အဃိန့ၣ်န့ၣ် ဘၣ်သ့ၣ်မ့ၢ်တၢ်ကစှၤလီၤ မ့ၢ်တၢ်အါထီၣ်ဒီး ဘၣ်အိၣ်ခိးကွၢ်လၢတဲသကိးတၢ်မ့ၢ်ဂ့ၤဆီမး အဃိသတးန့ၣ်ဒီး ကဘီထံလာ်ဒုးအပှ့ၤတဘ့ၣ်တဘ့ၣ်ဒီးတစှၤစ့ၢ်ကီးဘၣ် ဒီးအဖးဂ့ၤညါ တဲဝဲဒၣ် နပျဲလီၤတဘျီဆူထံလာ်ဒီးအိၣ်ဖဲန့ၣ် နံၣ်ဆံခံဆံ အဃိန့ၣ်ဒီး တလိၣ်လၢဟဲက့ၤထီၣ်ခဲခဲဝဲန့ၣ် မ့ၢ်စ့ၢ်ကီးတၢ်လၢအဂ့ၤလီၤနီၤ အဝဲန့ၣ်ကစံးဘၣ်ဝဲဒၣ်န budget စ့သ့ၣ်တဖၣ်န့ၣ် ဖးရးညါန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်နီၤ တဲတဲဘျီဒီးဟဲက့ၤဖျါထီၣ်ကဒီးလၢ Kim Jong Un နီၤ အဝဲတချုးလၢယကတဲ Kim Jong Un ဘၣ်န့ၣ် ယကတဲဆိဝဲဒၣ်လၢ အဝဲဖါတံၢ် Biden နီၤ ဖါတံၢ် Biden န့ၣ် အဝဲ ကဘီထံလာ် တရူးနီၤ အလၢတရူးခါအံၤ အဝဲတဲဝဲဒၣ်လၢ တရူးန့ၣ် ဘၣ်မနုၤဃိလဲၣ် တၢ်ဘၣ်ဃးဒီး AUKUS အဝဲဒၣ်အ project တခါန့ၣ် လၢအခီၣ်ထံးလံၤလံၤတရူးန့ၣ် အဝဲတဘၣ်သးဝဲဘၣ်နီၤ ဘၣ်မနုၤဃိလဲၣ် တၢ်လီၢ်ဖဲ Australia ဒီးတရူးပီၣ်လဲၣ်ပီၣ်တြီၤသ့ၣ်တဖၣ်န့ၣ်အီၤဒ်န့ၣ် တရူးအီၤဒ်န့ၣ် တဘၣ်သးဝဲဒၣ်လၢ Australia န့ၣ် ကန့ၢ်ပၢဘၣ်ဝဲဒၣ်ဒီးအဝဲ ကလဲၣ် ကဘီထံလာ်လၢအပတီၢ်ထီဒီးအသူဝဲဒၣ် nuclear power ဘၣ်မ့ၢ်နီၤ အဃိသတးန့ၣ် တရူးနာ်က့န့ၣ် ဟူးထီၣ်က့နီၤ ဒီးတၢ်လၢ Xi Jinping န့ၣ် ဖဲလၢ မီၤဆံးတိ လၢညါန့ၣ် ကီၢ်ခိၣ်ကဲမီၤဆံးတိမ့ၢ်နီၤ တရူးန့ၣ် စးထီၣ်ဖဲ Xi Jinping ထီၣ်ဝံၤလီၢ်ခံန့ၣ် တၢ်လဲၤထီၣ်လဲၤထီအိၣ်ဝဲဒၣ်အါမးဒီး ပှၤထံဖိကီၢ်ဖိဘၣ်သးအါမးနီၤ အဝဲဒၣ်ဘၣ်သးဂ့ၤမးအဃိန့ၣ် အဝဲပၢဘၣ်ဒၣ်တထၢခံထၢသၢထၢ ဒီးလၢတၢ်ကဲန့ၣ်အဃိန့ၣ် အဝဲ အိၣ်ဝဲဒၣ်ဒီးတၢ်ရဲၣ်ကျဲၤလၢမၤအါထီၣ်ဝဲဒၣ်ဘၣ်ဃးလၢသုးတခီပၤ ကျိၣ်စ့လၢသုးတခီပၤန့ၣ် အဝဲဂဲၤလိာ်ဝဲဒၣ်လၢစံးဘှါယံၤတပၤလဲၣ်လူၤ ဘၣ်ဆၣ်န့ၣ်လၢသုးတခီပၤန့ၣ် မၤဂ့ၤထီၣ်စ့ၢ်ကီးဒ်သိးယတဲတ့ၢ်အပူၤကွံာ်န့ၣ်နီၤ အဝဲမၤအါထီၣ်ဝဲဒၣ်အစ့န့ၣ် 7.2% မ့ၢ်နီၤ လၢကသူဝဲဒၣ်လီၤဆီလၢ ကမၤဂ့ၤထီၣ်တၢ်စုတၢ်ကဝဲၤ ကမၤဂ့ၤထီၣ် nuclear ကမၤအါထီၣ်သုး ကမၤဂ့ၤထီၣ်သုး မၢဝဲဒၣ် အဝဲဒၣ် သုးသ့ၣ်တဖၣ်န့ၣ် က ကမၤလိသ့ထီၣ်အသးအခီ က professional ထီၣ်ဝဲဒၣ်လၢ technology တပၤအါထီၣ်လၢ စ့အ့ၣ်တခီပၤအါထီၣ်မ့ၢ်နီၤ, ဒီးအါထီၣ်အါထီၣ်ယံာ်ဒီး ကပျၢ်လီၤကဒီးအဝဲဒၣ် coronavirus သီတဘျီဒီး အဝဲမၤဂ့ၤထီၣ်ဝဲဒၣ်န့ၣ်လီၤနီၤ. ဒီးအဝဲ ဖဲမဟါကအုန့ၣ် တနံၣ်န့ၣ်နီၤ အဝဲဒၣ် ယတဲတၢ်ကစီၣ်န့ၣ် အဝဲတရူးန့ၣ် ကမၤအါထီၣ်ဝဲဒၣ်အစ့ budget လီၤဆီဒၣ်လၢသုးအဝဲၤကျိၤတခီပၤန့ၣ် တၢ်စုဒၣ်ဝဲၤကျိၤတခီပၤန့ၣ် အဝဲ စ့ dollar အကကွဲၢ်ခံကလီၢ်ဘျဲၣ်နီၤ, စ့ dollar အကကွဲၢ်ခံကလီၢ်ဘျဲၣ်န့ၣ် တၢ်ပာ်ဝဲဒၣ်လၢအမ့ၢ်ဝဲဒၣ်နီၣ်ဂံၢ်ခံလၢဟီၣ်ခိၣ်နီၤ လၢ 2023 အနံၣ်အံၤ ဟီၣ်ခိၣ်ဒီတဖျၢၣ်န့ၣ်နီၤ နီၣ်ဂံၢ်တၢန့ၣ်ကဲအမဲရကၤမ့ၢ်နီၤ, အပူၤကွံာ်န့ၣ် အမဲရကၤန့ၣ် မၤဝဲဒၣ် စ့သ့ၣ်တဖၣ်န့ၣ် သူဝဲဒၣ်စ့မ့ၢ်နီၤ အ budget လၢ ဘၣ်ဃးလၢသုးဝဲၤကျိၤသ့ၣ်တခီပၤန့ၣ် အကကွဲၢ်ဃိးကလီၢ်နီၤ, ဒီးတနံၤညါအံၤ အဝဲ ပာ်ဖျါထီၣ်ဒီးဝဲဒၣ်လံနီၤ ခီပညီန့ၣ် အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤနီၤ Joe Biden အိၣ်ဝဲဒၣ်တၢ်ရဲၣ်တၢ်ကျဲၤလၢက approve ဝဲဒၣ် budget အသီတခါလၢ ကဒီသဒၢဝဲဒၣ်ထံအကီၢ်ဂီၤန့ၣ် ကဘၣ်တ့ထီၣ်ဝဲဒၣ်တၢ်စုတၢ်ကဝဲၤ ကဘၣ်မၤဂ့ၤထီၣ်သုး ဘၣ်မနုၤဃိလၢအသုးတၢ်အိၣ်တလံ တမ့ၢ်လၢအိၣ်အမဲရကၤနီၤ သုးတရၢန့ၣ် အီၣ်လါလဲကိးဂၤဒဲးလီၤနီၤ သုးလဲၤအိၣ်ဝဲဒၣ်လၢ Africa သုးလဲၤအိၣ်ဝဲဒၣ်လၢ Syria သုးလဲၤအိၣ်ဝဲဒၣ်လၢ Australia လၢ Philippines ဖဲလဲၣ်ဖဲလဲၣ် ကွၢ်လၢအသုးဟးအိၣ်တလံလီၤမ့ၢ်နီၤ သ့ၣ်တဖၣ်န့ၣ်ဒီး အဝဲအိၣ်ဝဲဒၣ်လၢတၢ်ကဟုကယာ် ဘၣ်ဒိအီၣ်ဝဲလါလဲကိးဂၤဒဲး ဘၣ်ကွၢ်ထွဲဝဲဒၣ်ကိးဂၤဒဲးလီၤမ့ၢ်နီၤ အဃိသတးန့ၣ်ဒီး တဲဝဲဒၣ်ကမၤအါထီၣ်ဝဲဒၣ်စ့နီၤ အမဲရကၤန့ၣ် ကမၤအါထီၣ်စ့မ့ၢ်ဘၣ် တဲလီၤဝဲဒၣ်ဝံၤလံ Joe Biden န့ၣ်နီၤ တဲလီၤဝဲဒၣ်စ့ dollar အကကွဲၢ်ဃိးကလီၢ်ဒီး 42,000 နီၤ စ့ dollar အကကွဲၢ်ဃိးကလီၢ် 42,000 န့ၣ်နီၤ 2023 အနံၣ်အံၤန့ၣ် အဝဲဒၣ်တဲလီၤဝဲဒၣ်လံနီၤ ခီပညီ မၤအါထီၣ်ဝဲဒၣ်စ့လီၤလီၤဆီဆီလၢ အမဲရကၤသုးဝဲၤကျိၤတခီပၤန့ၣ်လီၤ. လၢထံကီၢ်တၢ်ဂၢၢ်တၢ်ကျၢၤအဂီၢ်န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်နီၤ အဝဲကတံ ကမ့ၢ်ဝဲဒၣ်စ့လၢအလဲၤတံအါထီၣ်ဝဲဒၣ်အချံကဘီနီၤ အဝဲချံကဘီထံဒုးတၢ်တရၢန့ၣ် တနီၤ ဒီးအဝဲဒၣ်ကတံအါထီၣ်ဝဲဒၣ် တၢ်စုတၢ်ကဝဲၤတနီၤ ဒီးကပၣ်ဃုာ်စ့ၢ်ကီးဝဲဒၣ်ကဲမ့ၢ် တဲဝဲဒၣ်ဖဲ အမဲရကၤစ့ 9,000 အကကွဲၢ် 9,000 ဒီး 9,100 မ့ၢ်နီၤ အကကွဲၢ် 9,100 န့ၣ် ကမၤအါထီၣ်ဝဲဒၣ်လၢ အဝဲဒၣ်သုးအဂီၢ်လၢလီၤလီၤဆီဆီလၢအဝဲလဲၤအိၣ်ဝဲဒၣ်လၢ Indo-Pacific ဒ်သိးပတဲန့ၣ် အဝဲအမဲရကၤသုးလဲၤအိၣ်ဝဲဒၣ်ဖဲ Indo-Pacific န့ၣ် တဘျုးကလးညါနီၤ ကီၢ်တဘ့ၣ်တဘ့ၣ်ဆီလီၤသးန့ၣ် ထီၣ်ဘးလၢအကလီၢ်ညါ အဃိသတးန့ၣ်ဒီး အဝဲကလဲၤဒီသဒၢဝဲဒၣ် ဘၣ်မနုၤအဃိလၢအဒုၣ်အဒါအိၣ်ဝဲဒၣ်အါမးဖဲလၢ အသုးလဲၤအိၣ်ဝဲဒၣ်ဖဲ Indo-Pacific လၢအမ့ၢ်ဝဲဒၣ် South America မ့ၢ်ဂ့ၤ ဖုခီၣ်မ့ၢ်ဂ့ၤ Philippines မ့ၢ်ဂ့ၤနီၤ Taiwan သ့ၣ်တဖၣ်မ့ၢ်ဂ့ၤ အဖီခိၣ်န့ၣ်လီၤ Taiwan ဒ်အသုးတအိၣ်ဘၣ် အိၣ်ဒၣ်လၢအလဲၤဒုးလိာ်သးတၢ်တဘျီဘျီလီၤ အဝဲ မၤသးယဲန့ၣ်မ့ၢ်နီၤ အဃိန့ၣ် ကမၤအါထီၣ်ဝဲဒၣ်စ့သ့ၣ်တဖၣ်န့ၣ် ဒီးအါန့ၢ်န့ၣ်န့ၣ် ဝဲဒၣ် စ့အကကွဲၢ် 6,000 န့ၣ် ကသူဝဲဒၣ်လၢ မၤစၢၤဝဲဒၣ် Ukraine လၢကဆဲး ကဒုးတၢ်ဆူညါဒီး Russia န့ၣ်လီၤ. အဃိသတးန့ၣ် အဝဲလဲၤဘၣ်ထွဲအသးဒီး Russia Ukraine တၢ်ဒုးတစဲးဖိလၢယကတဲဟဲကအုနီၤ အဝဲတခါအံၤလၢကဲ Joe Biden နီၤ အဝဲသ့ၣ် အမၤဝဲဒၣ်ဒ်အံၤန့ၣ်နီၤ ဒ်သိးလၢ ဆူမဲာ်ညါတ term အမ့ၢ်ကလီၤဝဲဒၣ်တၢ်ဃုထၢန့ၣ် ခီပညီလၢပှၤကဘၣ်သူၣ်ဘၣ်သးဒီး ပှၤကဆွံဒံးအီၤကဲန့ၣ်မ့ၢ်နီၤ ပှၤကဆွံဒီးအဃိန့ၣ်န့ၣ် တၢ်ဂ့ၢ်မိၢ်ပှၢ်လၢအမၤအါထီၣ်စ့န့ၣ်မ့ၢ်ဝဲဒၣ် စ့အကကွဲၢ်ဃိးကလီၢ်ဒီး 42,000 န့ၣ်န့ၣ် လၢကမၤ ကျၢၤထီၣ်ဝဲဒၣ်မ့ၢ်တဲထံကီၢ်ဒီးကဒီသဒၢဝဲထံကီၢ်ဝဲန့ၣ် ကဘၣ်မၤဂ့ၤထီၣ်သုး ကဘၣ်မၤဂ့ၤထီၣ် အဝဲတၢ်စုတၢ်ဝဲၤမနုၤမတၤသ့ၣ်တဖၣ်အဖီခိၣ်န့ၣ်မ့ၢ် အဃိန့ၣ် ဒ်သိးလၢထံဖိကီၢ်ဖိကစဲးအီၤ သ့ၣ်ညါဝဲဒၣ်လၢအမ့ၢ်ဝဲဒၣ်ကီၢ်တဘ့ၣ်လၢအ မ့ၢ်ဝဲဒၣ်ကီၢ်ခိၣ်တဂၤလၢ မၤတၢ်သ့စ့ၢ်ကီးဝဲဒၣ်လၢထံကီၢ်ပှၤကလုာ်အဂီၢ်ဒိၣ်မးမ့ၢ်နီၤ ဒီသဒၢဝဲဒၣ်ကီၢ်န့ၣ်မးမးန့ၣ်လီၤ. အဝဲန့ၣ်တဲဝဲဒၣ်ကဲန့ၣ်ယါနီၤ မ့တမ့ၢ်ယတသ့ၣ်ညါဘၣ် တၢ်ကစီၣ်တဲဝဲဒၣ်ကဲန့ၣ်နီၤ ဒီးအဝဲဒၣ်ဘၣ်ဃးလၢဘီလိဟဲဝ့ၢ်ဟဲဝီၤမဟါနာ်က့န့ၣ် ပှၤထံၣ်ကမၣ်အီၤဖးရၤကဲနီၤ ပှၤတဲဝဲဒၣ်လၢ Democrat မၤတၢ်မၤပၢတၢ်တခါအံၤအဂံၢ်စၢ်ဒိၣ်မးနီၤ ပျဲဝဲဒၣ်အဝဲ stranger ဘီလိန့ၣ် ဟဲယူၤဝဲဒၣ်လၢ အမူကပိာ်လိၤန့ၣ် ဖးယံာ်မးခးလီၤတဲာ်ဝဲနီၢ်ကီၢ်န့ၣ် လၢထံၣ်ဘျီကဘၣ်ခးလီၤနီၤ အဃိသတးန့ၣ်ဒီးပှၤ ထံၣ်တၢ်ပှၤခိၣ်နၢ်မ့ၢ် အါတက့ၢ်ပှၤထံၣ်အတၢ်ဂ့ၤဒီးတၢ်အၢအိၣ်မးနီၤ ဝဲန့ၣ်တခါ န့ၣ် ပနၢ်ဟူဘၣ်ဒၣ်လၢအမဲရကၤန့ၣ် လၢအပူၤကွံာ်န့ၣ် အပူၤကွံာ်န့ၣ် အဝဲတနံၣ်တနံၣ်န့ၣ် အဝဲ approve ဝဲဒၣ်စ့ budget လၢသုးအဂီၢ်န့ၣ် အကကွဲၢ်ဃိးကလီၢ်လီၤ. နာ်က့တဘျီညါ တၢ်အါထီၣ်ဝဲဒၣ်အကကွဲၢ်ဃိးကလီၢ်ဒီး 400,000 ဘျဲၣ်ညါနီၤ အဃိန့ၣ် လၢအကျါန့ၣ် ပၣ်ဃုာ်ဝဲဒၣ်ဒီး Ukraine အဂီၢ်ကဲနီၤ အဃိသတးန့ၣ် ပနၢ်ဟူဘၣ်ကဲလီၤ အဃိန့ၣ် တရူးမၤအါထီၣ် အဝဲအမဲရကၤမၤထီၣ်ခဲခဲန့ၣ် ပှၤသူဝဲဒၣ်စ့အါလၢ budget လၢ မၤဂ့ၤထီၣ်ဝဲဒၣ်သုးဝဲၤကျိၤသ့ၣ်တဖၣ်အကျါန့ၣ် ကီၢ်တၢတဘ့ၣ်န့ၣ် အမဲရကၤ ခံဘ့ၣ်ဘ့ၣ်န့ၣ် မ့ၢ်ဒၣ်တရူးန့ၣ်လီၤ. ပနၢ်ဟူဘၣ်ဖဲ 2023 အပူၤအံၤနီၤ တမ့ၢ်လၢအပူၤကွံာ်လၢညါလၢညါဘၣ်. ဝဲန့ၣ် ပကလဲၤဝဲဒၣ်ဆူတၢ်ဂ့ၢ်လၢအသီတခါလၢဘၣ်ဃးဒီး Kim Jong Un နီၤ မ့ၢ်က Kim Jong Un ဟဲဖျါထီၣ်တဘျီဝဲလဲၤဖဲလဲၣ် Kim Jong Un န့ၣ် တဲဝဲဒၣ်ဒ်အံၤမ့ၢ်နီၤ တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Kim Jong Un န့ၣ် အဝဲခးဝဲဒၣ်ဖဲ 9 သီအနံၤမ့ၢ်နီၤ တနံၤညါအသီ 10 အသီ 10 ဂီၤခီ တၢ်ကစီၣ်ပာ်ဖျါဝဲဒၣ်လၢ Kim Jong Un ခးဝဲဒၣ်ကျိဖးဒိၣ် ခးတၢ်ယံၤနီၤ ဃုဖျၢၣ် တီဝဲဒၣ်လၢ အတီထီၣ်ဝဲဒၣ်လၢကါခိၣ် ဘၣ်မနုၤလဲၣ် ကျိဖးဒိၣ်တရၢန့ၣ် အဝဲအဘၣ်တီဝဲဒၣ်လၢကါပူၤမ့ၢ်နီၤ, နာ်က့ကါတခိၣ်န့ၣ် တီဝဲဒၣ်န့ၢ်လွံၢ်ဖျၢၣ်ညါ ဘၣ်ဆၣ်သနာ်က့ အဝဲတီဝဲဒၣ်တဖျၢၣ်န့ၣ်တခိၣ်, တခိၣ်န့ၣ်တဖျၢၣ် တခိၣ်န့ၣ်တဖျၢၣ်, အဝဲကါဃုခိၣ်ဘျီဒီးခးထီၣ်ဝဲဒၣ်တဘျီဃီလီၤနီၤ, ခးထီၣ်ဝဲဒၣ်တဘျီဃီ ဘၣ်မနုၤဃိလဲၣ် ခဲခဲန့ၣ် ဒ်သိးမဟါကအံၤတဲ အဝဲသ့ၣ် Kim Jong Un မ့ၢ်နီၤ North Korea န့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢကစးထီၣ်ဒုးလိတၢ်စ့ၢ်ကီးခီဖျိသးလၢ အဝဲဒၣ် အမဲရကၤဒီး South Korea ကဒုးလိတၢ်ဖးဒိၣ်ဖဲလါမၤရှး 13 သီကနီၤနီၤ, တချုးလၢပှၤဒုးလိသးဝဲန့ၣ် အဝဲဒုးလိဆိအသးဒီးကတဲဝဲဒၣ်ဒုးလိသးဖးဒိၣ် ဒီးတၢ်ဒုးလိသးပူၤန့ၣ် ဝဲခးဝဲဒၣ်ဒီးကျိဖးဒိၣ်ဃုဖျၢၣ် ခးထီၣ်ဝဲဒၣ်လၢအကီၢ်မုၢ်နုာ်တဝဲဒၣ်, ခးထီၣ်ဝဲဒၣ်လၢကီၢ်မုၢ်နုာ်ဒီးလဲၤလီၤတဲာ်ဝဲဒၣ်ဆူ ပီၣ်လဲၣ်ဖဲလဲၣ် တၢ်လီၢ်ဖဲလဲၣ်န့ၣ် တဝဲဒၣ်အတတဲဖျါကဒီးဝဲဘၣ်, အတတဲဖျါဘၣ် ဘၣ်မနုၤဃိလဲၣ် တၢ်လၢအဝဲတၢ်ကစီၣ်လၢ KCNA လၢအမ့ၢ်ဝဲဒၣ် North Korea တၢ်ကစီၣ်န့ၣ် အါတက့ၢ်အဝဲသ့ၣ်အပှၤတၢ်ကစီၣ်ဖိမၤန့ၢ်လီၤ ဘၣ်မနုၤဃိ ပသ့ၣ်ညါတုၤလီၤတၢ်လၢ North Korea န့ၣ် အဝဲပှၤကပှၤဂၤလဲၤဝဲနုာ်လၢအကိာ်ပူၤတန့ၢ်ညီညီဘၣ်မ့ၢ်နီၤ, ဒီးလၢတၢ်ကဲန့ၣ်အဃိန့ၣ် အဝဲတပာ်ဖျါဝဲဒၣ်အကျိဖးဒိၣ်န့ၣ် လဲၤလီၤတဲာ်ဖဲလဲၣ်ဘၣ်နီၤ နာ်က့ဒီး ယဆိကမိၣ် နာ်က့ပခးမးမ့ၢ်နီၤ ယဆိကမိၣ်လၢ အတၢ်န့ၣ်တဘၣ်မ့ၢ်လဲၤလီၤတဲာ်ဝဲဒၣ်လၢပီၣ်လဲၣ် Pacific ဘၣ်, အမ့ၢ်လဲၤလၢ Pacific တခီပၤန့ၣ်မ့ၢ်နီၤ ဒ်သိးမဟါကအ အမဲရကၤတဲဝဲဒၣ်လီၤ မ့ၢ်လဲၤဖဲန့ၣ်န့ၣ် အမဲရကၤကခးလီၤတဲာ်ဝဲဒၣ်လီၤ. ဒီးပတနၢ်ဟူဘၣ်လၢတၢ်ကစီၣ်ပာ်ဖျါဝဲဒၣ်လၢအမဲရကၤတခီပၤနီတလိၣ်စ့ၢ်ကီးဘၣ်ဒီး ဆိကမိၣ်သးလၢတဘၣ်မ့ၢ်အခးဝဲဒၣ်န့ၣ် တဘၣ်မ့ၢ်ဝဲဒၣ်လၢ Pacific ဘၣ်လီၤနီၤ, ကဘၣ်မ့ၢ်ဝဲလၢတၢ်လီၢ်အဂၤတီတီ, တမ့ၢ်စ့ၢ်ကီးဖုၣ်ခီၣ်ဘျီလဲၣ် ဖုၣ်ခီၣ်တခီပၤန့ၣ် တၢ်ကစီၣ်တပာ်ဖျါဘၣ်နီၤ. ဘၣ်မနုၤဃိလဲၣ် မ့မ့ၢ်လၢဖုၣ်ခီၣ်တခီပၤဟီဒ်န့ၣ် အဝဲ တၢ်ကစီၣ်ဟဲလၢဖုၣ်ခီၣ်ကဟဲလီၤမ့ၢ်နီၤ, အဃိန့ၣ် အလဲၤခးဝဲဒၣ်အကျိဖးဒိၣ်ဃုဖျၢၣ် ခါန့ၣ်ဟီဒီး အလဲၤခးဖဲလဲၣ်တပၤတၢ်သ့ၣ်ညါ မ့မ့ၢ်အခးဝဲန့ၣ်လီၤတံၢ်လၢအကစၢ်အၢၣ်ဒီး အၢၣ်လီၤဝဲဒၣ်လၢခး ဘၣ်ဆၣ်သနာ်က့လဲၤလီၤတဲာ်တၢ်လီၢ်ဖဲလဲၣ်န့ၣ် တသ့ၣ်ညါဝဲဘၣ်န့ၣ်လီၤ. အဝဲန့ၣ်နၢ်ဟူဘၣ်ဝဲဒၣ်တၢ်ဟူးတၢ်ဂဲၤ အဃိန့ၣ် အဝဲတပျံၤတၢ်ဘၣ် ခံကၠီအူန့ၣ် ဆိကမိၣ်လၢပျံၤတၢ်တဂ့ၤနီၤ အဝဲဒၣ် အမဲရကၤတဲကလဲၣ်ကလဲၣ်န့ၣ် အဝဲန့ၣ်တဲဝဲဒၣ်ပက ဒီးအဝဲဖဲလၢ အပှၤသ့ၣ်စးထီၣ်ဒုးလိတၢ် တနံၤညါအံၤမ့ၢ်နီၤ နီၢ်ကစၢ်ဒၣ်ဝဲလဲၤကွၢ်စ့ၢ်ကီးလၢကစၢ်နီၤ အဝဲဒၣ်န့ၣ်ကထံၣ်ဝဲဒၣ်အမါဒီးအဖိမုၣ်နီၤ ဒိၣ်တၢ်ဂ့ၤမး အနီၢ်ကီၢ်န့ၣ် အဝဲ Kim Jong Un နီၤ တၢ်တဂၤအံၤန့ၣ် အဖိမုၣ် အဝဲတဘျီလၢ်လၢ်န့ၣ် အဝဲအဖိအိၣ်သၢဂၤမ့ၢ်နီၤ တၢ်လၢ Kim Jong Un န့ၣ် ဘၣ်မနုၤဃိလဲၣ် ဒ်သိးပတဲလီၤ အဝဲသ့ၣ်ဟီဒ်န့ၣ် ဘၣ်ဃးလၢအ privacy အနီၢ်ကစၢ် family တၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်တပိာ်ပာ်ဖျါဘၣ် အန့ၣ် ထံၣ်အခးကျိဖးဒိၣ် အန့ၣ်ဃုဖျၢၣ် မ့ၢ်ကအုဖျါထီၣ်ထံၣ်ယၤ ဖဲဖဲန့ၣ်နီၤ သုကွၢ်န့ၣ် ခးထီၣ်ဝဲလၢကီၢ်မုၢ်နုာ် ဒီးတၢ်လၢအဝဲသ့ၣ်န့ၣ် ခီပညီ တၢ်လၢ Kim Jong Un န့ၣ် ဒၣ်အဖိအိၣ်သၢဂၤမ့ၢ်နီၤ အဖိအိၣ်သၢဂၤ အတၢ်တၢတဂၤန့ၣ် အဝဲၢ်ကိးဝဲန့ၣ် အပိာ်ခွါ Kim Jong Un လၢအပာ်ဖျါဝဲအဂီၤခဲခဲဂၤန့ၣ် အကဲအခၢၣ်သး ဘျီတၢ်အိၣ်ဒံးတဂၤဒ်လၢအဖီလာ်န့ၣ် ဒ်အပိာ်မုၣ် နာ်က့အတပာ်ဖျါဝဲနီတဘျီဘၣ်လၢအဝဲခံဂၤန့ၣ်နီၤ အဝဲပာ်ဖျါဝဲဒၣ်တၢ်တဂၤအံၤမးမးလီၤနီၤ အခီၣ်ထံးခါပဆိကမိၣ်လၢအကဲဝဲဒၣ်အဝဲၢ်ကိးဘၣ်ဆၣ်တမ့ၢ်ဘၣ်နီၤ Kim Jong Un တဂၤန့ၣ် ကဲဝဲဒၣ်ပှၤလၢအခၢၣ်သးတဂၤဒီး အဝဲပာ်ဖျါဝဲဒၣ်လၢ public နီၤ လၢပှၤကမျၢၢ်ကျါ ထီဘိထီဘိခဲခဲန့ၣ် ဒ်သိးပတဲလီၤ အတၢ်ပညိၣ်န့ၣ်ဆူမဲာ်ညါန့ၣ် အဝဲမ့ၢ်တအိၣ်လၢၤဘၣ်န့ၣ် အဖိမုၣ်အကထီၣ်လီၤနီၤ အဃိန့ၣ် ထီၣ် ထဲဒၣ်တၢ်တမျိုးန့ၣ် ထီၣ်တဂၤဝဲတဂၤတဂၤဝဲတဂၤန့ၣ် ပှၤဂၤထီၣ်ဘၣ်လၢၤဘၣ် ဒီးပတဲန့ၣ် အဝဲန့ၣ်တၢ်ဟူးတၢ်ဂဲၤလၢ Kim Jong Un နီၤ အဝဲမၤဝဲဒၣ် သုး exercise စးထီၣ်ဝဲဒၣ်လံနီၤ ကစၢ်လဲၤကွၢ်ဒၣ်နီၢ်ကစၢ် တဘျီလၢလၢခးဝဲဒၣ်ကျိဖးဒိၣ်မ့ၢ်ဂ့ၤ လဲၤကွၢ်ဝဲဒၣ်အသုးဒုးလိသးမ့ၢ်ဂ့ၤန့ၣ် လဲၤကွဲဝဲဒၣ်ဒီးအဖိမုၣ် Kim Jong Un တဂၤအံၤမးမးန့ၣ်လီၤ. တဂၤဒီးတမျိုးလီၤ ကီၢ်တဘ့ၣ်ဒီးတမျိုးလီၤနီၤ တၢ်ဟူးတၢ်ဂဲၤသ့ၣ်တဖၣ်န့ၣ် ပနၢ်ဟူဘၣ်ဒ်န့ၣ်လီၤနီၤ ပကလဲၤဝဲဒၣ်ဆူတၢ်ဂ့ၢ်တၢ်မဲာ်ညါအသီတခါ ပကလဲၤက့ၤလၢတၢ်ဒုးလၢ Russia လၢ Ukraine တၢ်ဂ့ၢ်ပိာ်ထွဲတစဲးဖိနီၤ ဘၣ်မနုၤအဃိလဲၣ် တနံၤညါအံၤန့ၣ် တၢ်ဒုးလၢ Russia ဒီး Ukraine န့ၣ်နီၤ ပှဲၤထီၣ်ဝဲဒၣ်380သီလံနီၤ ဒီပုၢ်ဝဲၢ် 380သီလံဒီး မၤလဲၤမၤက့ၤဒီးကပှဲၤကဒီးခံနံၣ်လီၤနီၤ ဖျါထံလီၤမဲာ်ခံထံၣ်သၢထံၣ်ဒီး ပှဲၤဒီးတလါဒီးလံ အဝဲဒၣ်တၢ်ဒုးခဲခဲအံၤန့ၣ် ပကတဲလဲၣ် စးထီၣ်ဝဲဒၣ်2023အထီၣ်န့ၣ် အဝဲ Russia န့ၣ် အဝဲတခးတပျုာ်ဝဲဒၣ် အတခးတပျုာ်ဝဲဒၣ်တၢ်ကဲအံၤနီတဘျီဘၣ်နီၤ တဘျီညါအံၤ အဝဲခးစးထီၣ်ခးဆူၣ်ထီၣ်တၢ်လံနီၤ ခးဆူၣ်တၢ်လီၤ ခးဟးဂီၤဝဲဒၣ် တၢ်လီၢ်လၢအရ့ဒိၣ်သ့ၣ်တဖၣ်ဒီးသူဝဲဒၣ်ကျိဖးဒိၣ်လၢ ခးတၢ်ယံၤသ့ၣ်တဖၣ်လၢပကိးဝဲဒၣ် စ့ခီနီၤ ကျိဖးဒိၣ်လၢအဝဲဒၣ် high speed စ့ခီခါန့ၣ် ဒီးကျိဖးဒိၣ်တခါန့ၣ် တီဝဲဒၣ်ဒီး nuclear န့ၣ်နီၤ နာ်က့န့ၣ် ဘၣ်မနုၤဃိလၢအဝဲကဘၣ်ခးတပျုာ်ဝဲဒၣ် ကဲသီတဘျီန့ၣ် ကျိဖးဒိၣ်ဖဲန့ၣ် ခးဝဲဒၣ်အဖျၢၣ် 80 ဘျဲၣ်ဘျဲၣ်လံန့ၣ်ညါနီၤ အဃိန့ၣ် လဲၤလီၤတဲာ်ဘၣ်ဝဲဒၣ်လၢမ့ၣ်အူဖးဆါလီၢ်ကျဲလီၤပျံၤသ့ၣ်ဖဲခဲကဲဒီး Ukraine ဒီး ဘၣ်သဂၢၢ်ဝဲဒၣ်တၢ်ကီတၢ်ခဲဖးဒိၣ်ညါနီၤ အဝဲထံဖိကီၢ်ဖိသ့ၣ်တဖၣ်န့ၣ် ထံၣ်ဘၣ်ဝဲဒၣ် မ့ၣ်အူဖးဆါဟဲလၢၤဘၣ် အဝဲ supermarket သ့ၣ်တဖၣ်မ့ၣ်အူလီၤပျံၤ ဒီးအဝဲအိၣ်ဝဲဒၣ်လၢတၢ်ဂုာ်ကျဲးစၢးဘိအဝဲဂ့ၤထီၣ်ဝဲဒၣ် မ့ၣ်အူလီၤပျံၤသ့ၣ်တဖၣ်န့ၣ်မ့ၢ်နီၤ အဖၢမုၢ်ဖီခိၣ်န့ၣ်နီၤ တၢ်ကျိဖးဒိၣ်သ့ၣ်တဖၣ်န့ၣ်ဟဲဒီး ဖဲဖဲန့ၣ် အဝဲ Ukraine တဲဝဲဒၣ်လၢ အတၢ်ခးဝဲဒၣ်ကျိဖးဒိၣ်တဝီညါအံၤန့ၣ် အတၢ်ဟဲ တမ့ၢ်လၢအဟဲဝဲဒၣ် တဘျီတဖျၢၣ် တဘျီတဖျၢၣ် ကဲလၢအဝဲခီပညီ air defense န့ၣ် ဖီၣ်ဝဲဒၣ်တချုးလၢၤဘၣ် အတၢ်န့ၣ်ဟဲတဘျီဃီဒီဒူၣ်ကဲန့ၣ်ဘျီဒီး air defense နာ်က့န့ၣ် မၤလီၤတဲာ်ဝဲတချုးလၢၤဘၣ်မ့ၢ်အဃိန့ၣ် ဖီၣ်ဝဲန့ၢ်နီတဖျၢၣ်ဘၣ်ဒီး အဝဲသူဝဲဒၣ်ကျိဖးဒိၣ်လၢပကိးဝဲဒၣ်အဝဲ စၢခီဂၤန့ၣ်မ့ၢ်နီၤ လီၤတဲာ်ဝဲဒၣ်လၢဃုဖျၢၣ်ညါနီၤ လီၤဆီကျိဖးဒိၣ်န့ၣ်ဃုဖျၢၣ်ညါ လီၤတဲာ်ဘၣ်လၢဝ့ၢ် Kharkiv, Kharkiv နီၤ တၢ်လၢဝ့ၢ် Kharkiv န့ၣ် မ့ၢ်ဝဲဒၣ်ဝ့ၢ်ဒိၣ်တၢခံဖျၢၣ်တဖျၢၣ်မ့ၢ်နီၤ တၢတဖျၢၣ်အီၤဒ်န့ၣ် အဝဲဒၣ် Kyiv လၢမ့ၢ်ဝဲဒၣ်ဝ့ၢ်ခိၣ်ဒီး Kharkiv န့ၣ်မ့ၢ်ဒၣ် second လီၤနီၤ ခးလီၤတၢ်ဖဲန့ၣ်ဒီးထံဖိကီၢ်ဖိသံဝဲဒၣ်ခွံဂၤ ထံဖိကီၢ်သံခွံဂၤဒီးဟံၣ်ဃီသ့ၣ်တဖၣ်ဟးဂီၤမ့ၣ်အူသ့ၣ်တဖၣ်လီၤပံးန့ၣ်လီၤ. ဒီးအဃိန့ၣ်ဒီး ဘၣ်မနုၤအဃိလၢ ဖဲန့ၣ် အဝဲ သုးခိၣ်လၢအကိးဝဲဒၣ်အမံၤလၢ Igor Konashenkov နီၤ အဝဲတဲဝဲဒၣ်လၢဘၣ်မနုၤအဃိလၢ ခဲခဲန့ၣ် Russia န့ၣ် ဘၣ်က့ၤခးတပျုာ်ဝဲဒၣ် nuclear, nuclear န့ၣ် sorry ကျိဖးဒိၣ်ဒီဒူၣ်ဒီထၢဆူ Ukraine လဲၣ်နီၤ အဝဲမ့ၢ်ဝဲဒၣ်တၢ်မၤကၣ်လၢ တၢ်မၤကၣ်လၢအပူၤကွံာ်နၢ်ဟူယၤ အဝဲ Ukraine အ drone လဲၤဃီၤဝဲဒၣ်ဆူ Russia အကီၢ်ပူၤဘူးဝဲဒၣ်လၢဝ့ၢ်ခိၣ် ဘၣ်ဒီးဖဲန့ၣ် ပှၤဖီၣ်တၢ်စုကဝဲၤအိၣ်တဖု လဲၤခးတၢ်ဆူ Russia အကီၢ်ပူၤဖဲန့ၣ် အဝဲ Russia ထံဖိကီၢ်ဖိသံဝဲဒၣ်ခံဂၤယါ အဃိန့ၣ် အဝဲသ့ၣ်သးတမံဘၣ်အဃိန့ၣ် တဲဝဲဒၣ် မၤကၣ်က့ၤဝဲဒၣ် Ukraine ဒီးခးတပျုာ်ဒီးတၢ်ဝဲဒၣ်န့ၣ်လီၤ. အဃိန့ၣ် နခးတပျုာ်ဝဲဒၣ်နကျိဖးဒိၣ်အဖျၢၣ် 80 ဘျဲၣ်ဒီး drone လဲၤလီၤလၢနကီၢ်ဒီး ပှၤလဲၤခးတၢ်လၢနထံကီၢ်ပူၤဒီး နသုးဖိ နသုးဖိလဲၣ် နသဝီဖိသံကလီၢ်ခံဂၤဖိကလဲၣ်ဒီး နခးဝဲဒၣ်ကျိဖးဒိၣ်တဘၢဘၢန့ၣ် မ့ၢ်အတၢ်လီၤကွၢ်သးယါနီၤ ဘၣ်ဆိကမိၣ်ယံၤ နာ်က့န့ၣ်နီၤ ပှၤလၢအမၤတၢ်ကစီၣ်ပဲာ်ထံနီၤဖးတၢ်တရၢန့ၣ် တဲဝဲဒၣ်လၢ ခဲခဲန့ၣ် Russia န့ၣ် အဝဲ အတၢ်စုတၢ်ကဝဲၤအိၣ်ဒံးဝဲဒၣ်လၢ ဒုးတၢ်ဒီး Ukraine န့ၣ် 2 နံၣ်အဂီၢ်န့ၣ် အတၢ်အိၣ်လၢပှဲၤဒၣ်လီၤနီၤ တၢ်ကီတၢ်ခဲတအိၣ်ဒံးဘၣ်တဲဝဲဒၣ် 2 နံၣ်အဂီၢ်ဒီး မ့ၢ်အသးကခးညီဝဲတုၤလၢအတၢ်လၢာ်လီၤ အဒွးတဘၣ်ယံၤဘၣ်နီၤ ဒီးမ့ၢ် 2 နံၣ်အဂီၢ်န့ၣ် တၢ်အ့စ့ဒံးလီၤနီၤ အဃိန့ၣ် ဖျါသးလၢပှၤခံဖုန့ၣ် အတၢ်ဒုးကဝံၤဆံးယံာ်လဲၣ်န့ၣ် အဝဲမတဂၤမးကွၢ်စိတဖျါဘၣ်နီၤ ဒီး ပှၤလၢအတဲဆိပာ်စၢၤဝဲ ပှၤလၢအဝဲနၢ်ပၢၢ်တၢ်တရၢမ့ၢ်နီၤ ပှၤပဲာ်ထံနီၤဖးတရၢန့ၣ် အဝဲတဲဝဲဒၣ်ဒ်အံၤနီၤ အဝဲသ့ၣ်ကွၢ်စိဝဲတဖျါဘၣ်ဆၣ်သနာ်က့န့ၣ် ခဲခဲန့ၣ် တၢ်လၢပှၤကွၢ်စိဖျါတမံၤန့ၣ် ပှၤခံဖုအံၤန့ၣ် အကခးလီၤအသးဒီးအကဒုးလီၤအသးန့ၣ် တုၤလၢအဒုးဝဲဒၣ် တုၤလၢအဒုးဝဲ အဂံၢ်တအိၣ်လၢၤဘၣ်နီၤ အဂံၢ်တအိၣ်လၢၤဘၣ်စံးဒ်န့ၣ် တၢ်လၢနထံကီၢ်န့ၣ် နတၢ်ဒုးအိၣ်လဲၤလူၤန့ၣ် နစံးဘှါယံၤဘၣ်ဒိနီၤ ထံကီၢ်သ့ၣ်တဖၣ်န့ၣ် အက့တၢ်ဟဲဝဲန့ၣ် နမ့ၢ်ဝဲဒၣ်လၢစံးဘှါယံၤ အကျိၤအကျဲလီၤနီၤ နစံးဘှါယံၤဂ့ၤမးဒီးနထံကီၢ်န့ၣ် အဝဲ နထီၣ်လဲၤထီၣ်န့ၢ်ဘၣ်က့ နတၢ်ကိၢ်တၢ်သွဲးန့ၢ်ဘၣ်က့လၢမနုၤမတၤမ့ၢ်ဧါ အဃိသတးဒီးခဲခဲန့ၣ် လၢတၢ်ဒုးက့အဃိန့ၣ် စံးဘှါယံၤအတဘၣ်ဂီၢ်ဒိၣ်ဒိၣ်ဘၣ်အဃိန့ၣ် ပှၤသ့ၣ်ကခးလိာ်သးခါခးတုၤလၢခံကီၢ်ခံဘ့ၣ်န့ၣ် ထံကီၢ်က့ဟဲနုာ်တအိၣ်လၢၤဘၣ်ဒီး က့တအိၣ်လၢၤဘၣ်လီၤဒီး အဝဲမ့ၢ်ကပတုာ်လီၤဘၣ်သ့ၣ်သ့ၣ်နီၤ နာ်က့န့ၣ် အဝဲ ထံကီၢ်သ့ၣ်တဖၣ်လၢ EU မ့ၢ်ဂ့ၤ အမဲရကၤမ့ၢ်ဂ့ၤ sanction နီၤ အဝဲဒၣ် ban ဝဲဒၣ် Russia န့ၣ်နီၤ တဘၣ်ဒိဝဲဒၣ် Russia ဘၣ်နီၤ မ့ၢ်အဂ့ၢ်ဒ်လဲၣ်န့ၣ်နီၤ Russia န့ၣ် အခိၣ်နူာ်ဂ့ၤမး အဝဲပှၤ ban အီၤလၢပှၤတဆါန့ၢ်အီၤ အဝဲဒၣ်တၢ်စုတၢ်ကဝဲၤအက့အခီ ဆံးဘၣ်ထးအက့အခီသ့ၣ်တဖၣ်လၢကက့ၤတ့တၢ်စုတၢ်ကဝဲၤမ့ၢ်ဂ့ၤ ကက့ၤတ့ထီၣ်စဲးဖီကဟၣ်တမံၤလၢ်လၢ်လၢကသူအီၤလၢတၢ်ဒုးပျီမ့ၢ်ဂ့ၤန့ၣ်နီၤ အဝဲပှၤ ban အီၤမ့ၢ်နီၤ ပှၤဆါန့ၢ်အီၤလၢၤဘၣ်ဖီခိၣ်န့ၣ် အဝဲသ့ၣ်သူဝဲဒၣ် third party ဒ်သိးလၢ ပှၤသၢဂၤတဂၤနီၤ တမ့ၢ်လၢအကစၢ်မံၤဘၣ် မ့ၢ်လၢပှ့ၤဝဲလၢအကစၢ်မံၤပှၤတဆါန့ၢ်ဘၣ်မ့ၢ်နီၤ အဃိန့ၣ် အသူၣ်အမှံၤအိၣ်က့နီၤ လဲၤသူအီၤဝဲဒၣ်အမံၤဒ်သိးလၢမၤစၢၤဝဲဒၣ် Russia မ့ၢ်နီၤ လဲၤပှ့ၤဝဲလီၤဒ်န့ၣ် ဟဲက့ၤကၠီၤန့ၢ်က့ၤ Russia က့န့ၣ်နီၤ အဃိန့ၣ် Russia အကီၢ်ကပှ့ၤဒၣ်ဝဲဒၣ်လၢကစၢ်မံၤဒီးပှၤတဆါန့ၢ်ဘၣ်အဃိန့ၣ် အ third party နီၤ တမူတကိးသ့ၣ်တဖၣ်န့ၣ် လဲၤပှ့ၤဝဲ ဝံၤဒီးအဝဲပှၤဟဲက့ၤကၠီၤန့ၢ်အီၤဒီးပှၤဟ့ၣ်အီၤလီၤနီၤ အဝဲ အဃိန့ၣ် still work လီၤမ့ၢ်နီၤ အဝဲအတၢ်ဒုးန့ၣ်လဲၤဒံး စံးဘှါယံၤန့ၣ်လဲၤဒံး ပှၤမၤစၢၤအိၣ်ဖီခိၣ်န့ၣ်မ့ၢ်နီၤ အဝဲန့ၣ်ပနၢ်ဟူဝဲလၢ တၢ်ကစီၣ်ပာ်ဖျါန့ၣ်လီၤ. ဒ်သိးလၢတရူးအတၢ်ထံၣ် 12 ထံၣ်န့ၣ်နီၤ အမဲရကၤတတူၢ်လိာ်ဘၣ် EU တတူၢ်လိာ်ဘၣ် NATO တတူၢ်လိာ်ဘၣ် ဘၣ်ဆၣ်သနာ်က့န့ၣ်ဒီး အဝဲဒၣ် တရူးန့ၣ် ဂုာ်ကျဲးစၢးကျဲၤဒၣ်လၢတၢ်ဘၢၣ်စၢၤဒ်သိးလၢတၢ်ဒုးန့ၣ်ကဝံၤဝဲ ဘၣ်မနုၤအဃိလဲၣ် ဘၣ်ဒိစ့ၢ်ကီးဝဲဒၣ်တရူးစံးဘှါယံၤယံၤနီၤ တရူးဒီး Ukraine န့ၣ် မၤသကိးတၢ်စ့ၢ်ကီးလၢမုၢ်ကျိၤဝဲၤကွာ်တခီဘၣ် ဒီးတရူးဒီး EU နာ်က့န့ၣ် မၤသကိးတၢ်စ့ၢ်ကီး အဝဲလၢမုၢ်ကျိၤဝဲၤကွာ်စ့ၢ်ကီး အဃိသတးန့ၣ် ဘၣ်ဒိဝဲဒၣ်တရူး တၢ်လၢတရူးန့ၣ် အစံးဘှါယံၤဘၣ်ဒိဝဲတအဲၣ်ဘၣ်နီၤ တအဲၣ်ဘၣ်အဃိသတးန့ၣ်ဒီး အဲၣ်ဒိးဝဲဒၣ်တၢ်ဒုးကဝံၤဒီး အတၢ်ဂ့ၢ် 12 ထံၣ်အကျါန့ၣ် ပၣ်ဃုာ်ဝဲဒၣ်ဒီးတၢ်ဒုးမ့ၢ်ဝံၤန့ၣ်နီၤ ကဘၣ်မၤမူထီၣ်ဂ့ၤထီၣ်ဝဲဒၣ်ထံကီၢ်သ့ၣ်တဖၣ်န့ၣ် အဃိန့ၣ် အဝဲထံၣ်ကၠိပာ်စၢၤဝဲဒၣ်လၢတၢ်ဒုးမ့ၢ်ဝံၤန့ၣ် တၢ်မၤမူထီၣ်ဂ့ၤထီၣ်ဒီး အဝဲဒၣ် အဝဲဒီး Ukraine စံးဘှါယံၤကက့ၤဘၣ်ဂီၢ်က့ၤ အဝဲဒီး EU န့ၣ် စံးဘှါယံၤကက့ၤဘၣ်ဂီၢ်က့ၤမ့ၢ်နီၤ အဃိန့ၣ် ဂုာ်ကျဲးစၢးဝဲသပှၢ်ကတၢၢ်နာ်က့န့ၣ်ဒီး ခဲကဲပတနၢ်ဟူသးလၢတၢ်အစဲအိၣ်နီတမံၤလၢအဝဲတၢ်ဒုး တၢ်ပတုာ်တၢ်ခးန့ၣ် ကအိၣ်ထီၣ်ဒီးတၢ်ဒုးကပတုာ်ဘၣ် နာ်က့ဒီး အဝဲလၢတရူးန့ၣ် မ့မ့ၢ်ဘၣ်ဖုးဝဲဒၣ်ကီၢ်တဘ့ၣ်လၢ အကျဲၤညါတၢ်တခါမ့ၢ်န့ၢ်သပှၢ်ကတၢၢ်ဒီး အဝဲန့ၣ်တၢ်ကဘၣ်စံးပတြၢၤဖးဒိၣ်ညါလၢ အဝဲကျဲၤဝဲဒၣ် ထံကီၢ်ခံဘ့ၣ်လၢအ့ၣ်လိာ်သးလၢ အဝဲထံရူၢ်ကီၢ်သဲးအကျဲလၢစီၤနီၢ်ခိၣ်န့ၣ်န့ၣ် အဝဲ ကဘၣ်တၢ်စံးပတြၢၤလၢဟီၣ်ခိၣ်ဒီဖျၢၣ်ဒီး ကဘၣ်တၢ်နာ်အီၤ ကၠိၣ်နာ်အီၤဒိၣ်ထီၣ်မ့ၢ်နီၤ အဃိန့ၣ် နာ်က့ဒီး ခဲခဲဒီး ပတနၢ်ဟူဝဲဒၣ်အ sign နီတမံၤလၢတၢ်ဒုးန့ၣ်ကဝံၤညီညီဘၣ်ဒ်သိး အဝဲဒၣ်တၢ်ကစီၣ်ပာ်ဖျါဝဲဒၣ်အသိးန့ၣ်ဘၣ်နီၤ အသိးန့ၣ်လီၤ. အန့ၣ်တခါ အန့ၣ်ဘၣ်ဃးဝဲဒၣ်ဒီးတၢ်ဒုးလၢ Russia ဒီး Ukraine နီၤ ဒ်သိးပတဲန့ၣ်လီၤ အဝဲ လဲၤဒ်သိးတပယူာ်ဃီနီၤ တကတၢၢ်တကတးဝဲဒံးဘၣ်န့ၣ်လီၤ. ယကွဲးနီၣ်တၢ်မုၢ်ကအိၣ်တဘ့ၣ်ဒံးလၢအိၣ်ဖဲလဲၣ် ယသးတဲဘၣ်ဃးဒီး တၢ်ဂ့ၢ်အိၣ်တ့ၢ်ဂ့ၤတခါနီၤ ဒီပုၢ်ဝဲၢ်နီၤ တၢ်ဂ့ၢ်အိၣ်တ့ၢ်ဂ့ၤတခါလၢမုၢ်က ယတတဲဘၣ်ဒံးဘၣ် အကတၢၢ်တခါလီၤ. ဖဲမဟါကအု ယတဲဝဲဒၣ်ဘၣ်ဃးဒီးထံပဲးလိ ထံပဲးလိဝဲလၢ sorry အ Russia အသိကျိၤပဲးလိလၢထံလၢ Nord Stream ခါန့ၣ်မ့ၢ်နီၤ အပိၢ်ဖးန့ၣ် ဖဲမဟါကအု ပတဲပှၤထံၣ်န့ၢ်ဝဲဒၣ်ချံတဘ့ၣ်ဧါနီၤ ဝံသးစူၤလီၤချံတဘ့ၣ်န့ၣ် အတမ့ၢ်ကဘီယူၤဘၣ် ချံလၢပှၤနီၣ်ဝဲကကနးလီၤနီၤ ချံလၢပှၤတဲတၢ်ကစီၣ်တကျါန့ၣ်က့ ယမူၤလၢာ်လံတဲတဘျီတမျိုးတဘျီတမျိုး ဘီတချံခါန့ၣ်န့ၣ် တဲဝဲဒၣ်ဖဲမဟါကအုလါ January န့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢပှၤထံၣ်ဝဲဒၣ်လၢအလဲၤစဲးဝဲဒၣ်ဖဲ Denmark ကီၢ်ချံသန့တတီၤနီၤ ကိးဝဲဒၣ်ချံသန့အမံၤန့ၣ် သးပ့ၤနီၣ်လံ ကိးတဘၣ်လၢၤဘၣ် ဒီးအဝဲနာ်က့ပှၤတပာ်သးဘၣ် ဖဲန့ၣ်ခါန့ၣ် ပှၤထံၣ်န့ၣ် ပှၤထံၣ်လၢချံတဘ့ၣ်န့ၣ် အလီၤဆီ အလီၤဆီဒီး တၢ်နာ်ဝဲဒၣ်လၢအကတီၤဝဲဒၣ်န့ၣ်မ့ၣ်ပိၢ်လီၤဘျီဒီး အိၣ်ဝဲဒၣ်လၢအလီၢ်ကျဲစ့ၢ်ကီးမ့ၢ်နီၤ ဘၣ်ဆၣ်န့ၣ်ဖဲန့ၣ်ဒီးတၢ်တပာ်သူၣ်ပာ်သးဘၣ်နီၤ ဒီးလၢခဲခဲအံၤမးန့ၣ် Denmark အဝဲအပၢၤကီၢ်နီၤ အပလံးသ့ၣ်တဖၣ်န့ၣ် ဂုာ်ကျဲးစၢး ဟးလူၤဃုက့ၤဝဲဒၣ်ချံတဘ့ၣ်န့ၣ် ဃုဝဲနာ်က့ဃုဝဲတဘၣ်ဒံးဘၣ်ခဲကဲနီၤ ဒ်သိးလၢ ကမၤန့ၢ်အါထီၣ်ဝဲဒၣ်တၢ်အုၣ်ကီၤအဂီၢ်န့ၣ်လီၤ. အဝဲဟးဃုဝဲဘၣ်ဖၢလီၤ လၢချံတဘ့ၣ်န့ၣ် လဲၤစံၣ်ဖးယံာ်လံဘၣ်ဒီးယဆိကမိၣ်နီၤ ဃုဝဲဒ်သိးလၢကမၤလီၤတံၢ်ဝဲဒၣ်တၢ်အုၣ်တၢ်ကီၤ တၢ်အုၣ်ကီၤသးလၢအဝဲထံပဲးလိ လၢသိပဲးလိ Nord Stream ခါန့ၣ် ကမ့ၢ်မတၤမၤမတၤမၤလဲၣ် မ့ၢ်ကဲန့ၣ် အိၣ်လၢဆီၣ်လီၤသးဘၣ်ဖၢလီၤတၢ်အုၣ်ကီၤသး လၢပှဲၤတအိၣ်နီတမံၤဘၣ်နီၤ အဃိန့ၣ် နာ်ဝဲဒၣ်လၢချံတဘ့ၣ်န့ၣ် ကဘၣ်ဘၣ်ထွဲဝဲဒၣ် ဒီးအဃိန့ၣ်န့ၣ် ဟ့ၣ်ဃာ်ဝဲဒၣ်တၢ်ကစီၣ်လၢပှၤလၢအိၣ်ဘူးအိၣ်တံၢ်ဝဲဒၣ်လၢချံသန့ တတီၤတတီၤဖဲကီၢ် Denmark န့ၣ် သုမ့ၢ်ထံၣ်ဝဲဒၣ်ချံလၢအလီၤတိၢ်လီၤဆီ နန့ၣ်ဒိပာ်လၢတၢ်ဂီၤမနုၤမတၤ ခီပညီ content မ့ၢ်နီၤ ဆဲးကျိးဒီး အဝဲသ့ၣ်ကဟံးထီၣ်ဖီၣ်ထီၣ်မူဒါဒီး ကလူၤစဲးစံးဝဲဒၣ်ဆူမဲာ်ညါန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ်ဝဲဒၣ်နီၤ အဃိသတးန့ၣ် Russia တၢ်ဘၣ်ကွၢ်ဆၢၣ်မဲာ်ဒီးအိၣ်ဝဲဒၣ်ဒီဒူၣ် လၢတၢ်ဒုးလၢ Russia ဒီး Ukraine ဒီး Ukraine နာ်က့နးစ့ၢ်ကီး ဒီးလၢအမဲရကၤနာ်က့မၤစၢၤလဲၤလူၤနီၤ ကီၢ်လၢအဂၤနာ်က့မၤစၢၤလဲၤလူၤအိၣ်ဝဲဒၣ် အဖီခိၣ်န့ၣ်ဒီး တၢ်ဒုးဒုးတဝံၤဒံးဘၣ်န့ၣ်လီၤ. အဃိသတးန့ၣ် တရူးတဲဝဲဒၣ်လၢတၢ်ဒုးလၢ Russia ဒီး Ukraine န့ၣ် မၤသးဒ်သိးစုအိၣ်သၢခီနီၤ စုခံခီန့ၣ်ခးလိာ်သး နာ်က့စုအိၣ်ဝဲဒၣ်တခီန့ၣ်လၢအနီၣ်ဝဲဒၣ်တၢ်ဒုးနီၤ နီၣ်ဝဲဒၣ်တၢ်ဒုးလၢအဝဲဆီၣ်ထီၣ်ဝဲဒၣ်မ့ၣ်အူခံန့ၣ် စုမတၤဒုးတပာ်လဲၣ်န့ၣ်ခဲန့ၣ် ပှၤကွၢ်တဖျါဘၣ်နီၤ မ့ၢ်ပှၤဒုးပကွၢ်ဖျါလီၤမ့ၢ်နီၤ အဂၤအိၣ်အိၣ်အမဲရကၤန့ၣ် အတအဲၣ်ဒိးတဲဝဲလိၤလိၤလၢအမဲရကၤမ့ၢ် နာ်က့အတဲဝဲဒီးပကစၢ်ဆိကမိၣ်က့ၤဘၣ်လီၤမ့ၢ်နီၤ နာ်က့လၢမ့ၢ်ဝဲလၢ France ဒီး အဲကလံးန့ၣ် အဲၣ်ဒိးမၢဝဲဒၣ်တၢ်ဒုးပတုာ်လံက့နီၤ မၤဝဲတပ့ၢ်လံက့ဘၣ် ခီပညီယံာ်တလၢလံနီၤ အဃိန့ၣ် ဃုက့ၤကျၢၤ ဃုက့ၤကပိာ်လၢ သုတၢ်ဒုးန့ၣ်ကဝံၤအီၤကျဲၤအဂီၢ်လၢထံရူၢ်ကီၢ်သဲးအကျဲလၢစီၤနီၢ်ခိၣ်မနုၤမတၤမ့ၢ်နီၤ ကွၢ်ဒၣ် comment ဖိ Hello အိၣ်ဆူၣ်အိၣ်ချ့နီၤ ဒိၣ်အိၣ်ဆူၣ်လီၤနီၤ အဃိန့ၣ် အဝဲအံၤမ့ၢ်ဝဲဒၣ်အမဲရကၤနီၤ ဂုာ်ကျဲးစၢးမၤ အမဲရကၤတၢ်စုတၢ်ဝဲၤဂ့ၤမးဒီး တၢ်ဒုးကဲကဲအံၤအဖီခိၣ်န့ၣ် အမဲရကၤဆါဘၣ်တၢ်စုတၢ်ဝဲၤဂ့ၤက့နီၤ အလၢနီၢ်ကစၢ်ဂီၢ်န့ၣ်တ့ထီၣ်ဝဲနီၤ အဝဲ ခီဖျိသးလၢထံကီၢ်တဘ့ၣ်တဘ့ၣ်ဘၣ်ပျံၤဘၣ်ဖုးဒီး ခီဖျိသးလၢဟီၣ်ခိၣ်က့ၤက့ၤတဂၢၢ်တကျၢၤအဖီခိၣ်န့ၣ် ကရီပှ့ၤတၢ်စုတၢ်ဝဲၤလၢအမဲရကၤတ့ထီၣ်ဝဲ အမဲရကၤတ့ဘၣ်တချုးလၢၤဘၣ်နီၤ က့အိၣ်ဒီဒူၣ်က့ၤက့ၤ တဲကလဲၣ်ကလဲၣ်ဒီး ပကထံၣ်လိာ်ဒီးသးလၢခဲမုၢ်ဆ့ၣ်တၢ်ကစီၣ်မ့ၢ် update သးန့ၣ်လီၤ ဒီးဟါညါဒီးအိၣ်ဆူၣ်အိၣ်ချ့ ဟါလၢဂ့ၤနၤလၢဂ့ၤကိးဂၤဒဲးန့ၣ်လီၤ တၢ်ဘျုး.